ဟါလၢအဂ့ၤနီၤ ဒီပုၢ်ဝဲၢ် ကညီဖိကိးဒံကိးဂၤဒဲး, ခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ ယအိၣ်ဒီးတၢ်ကစီၣ်ဖဲတနံၤညါတီၢ်ပူၤလီၤ. အတၢ်ကစီၣ်ခီဒုး ဘၣ်တၢ်ပာ်ဖျါထီၣ်ဝဲလၢအနၣ်ရံၣ် 10 လံ ဘၣ်ဆၣ်သနာ်က့ တဂီၤညါခီဒီး ဘၣ်လၢ Sunday နီၤ, ပအိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါစ့ၢ်ကီးဒီး ယဟဲက့ၤဒီးတ့ၤအီၣ်ဖီ ဒီးလဲၤဝဲဒၣ်လၢမုၢ်ဃ့လီၤတကပၤန့ၣ်, တၢ်ကစီၣ်န့ၣ် ဘၣ်ဃး ယဟံးန့ၢ်တၢ်ကစီၣ်လၢ The Standard နီၤ, နာ်က့န့ၣ် တၢ်ကစီၣ်သန့န့ၣ် ကိးသန့ဒဲးဒီးလၢအဝဲဒၣ်ပျၢ်လီၤဝဲဒၣ် တၢ်ကစီၣ်လၢတနံၤညါအံၤ, အဝဲဒၣ်မ့ၢ်ဒၣ်ဖံထါလၢ Move Forward Party အခၢၣ်စးနီၤ ပကတဲမးလၢပှၤဟ့ၣ်ကူၣ်ဟ့ၣ်ဖး ဒီးပှၤဒုးအိၣ်ထီၣ်ဝဲဒၣ်လၢညါန့ၣ် အဝဲကဲဝဲဒၣ် Move Forward Party အပှၤပၢၤလီၢ်ဆ့ၣ်နီၤ အခိၣ်မး ပကတဲမး, ဘၣ်ဆၣ်လၢတၢ်ဂ့ၢ်တၢ်ကျိၤတၢ်ဂဲၤလိာ်အီၤလၢဘၢလၢကွီၢ်အါတလၢအဃိသတးန့ၣ် ဘၣ်အဝဲဆီတလဲက့ၤတၢ်တီၣ်ထီၣ်က့ၤဝဲဒၣ်လၢသီတဂၤ, ခါခါအံၤန့ၣ်နီၤ အဝဲမ့ၢ်ဒံးဝဲဒၣ် ကၠီၣ်တဲၣ်သူဝဲ candidate နၤယိနီၤ, မ့ၢ်ဒံးဝဲဒၣ် ကီၢ်ခိၣ်အသတြီၤဒၣ်တၢ်ဒ်လီၢ်လီၢ်န့ၣ်လီၤ ပကကိးမးဒ်န့ၣ်နီၤ. အဃိသတးန့ၣ် အဝဲဟဲပာ်ဖျါထီၣ်ဝဲဖဲတၢ်ဆၢကတီၢ်နၣ်ရံၣ် 10 န့ၣ် တချုးလၢပာ်ဖျါထီၣ် ကၠီၣ်တဲၣ်သူတၢ်ကတိၤတဲဝဲ แถลงความคืบหน้า คดียุบก้าวไกล နီၤ, အဝဲဒၣ်အဲၣ်ဒိးပာ်ဖျါထီၣ်ဝဲ update ဝဲဒၣ်တၢ်ဂ့ၢ်လၢပှၤကဖျိးကွံာ်ဝဲဒၣ် ก้าวไกล အ party န့ၣ် အဲၣ်ဒိးပာ်ဖျါထီၣ်ဝဲလၢထံဖိကီၢ်ဖိခဲလၢာ်ခဲဆ့အမဲာ်ညါ, အဃိသတးန့ၣ် ပှၤမၤတၢ်ကစီၣ်သ့ၣ်တဖၣ်အံၤန့ၣ် ဟဲအိၣ်ခိးဝဲအီၤဂီၢ်မုၢ်ဂီၢ်ပၤ, ဘၣ်ဆၣ်သနာ်က့နီၤ အဝဲတအိၣ်ခိးတၢ်လၢတၢ်ချၢဃံဘၣ်ဖံထါန့ၣ်, ဖဲတၢ်ဆၢကတီၢ်တဘၣ်ဒံးလၢကတိၤလီၤတၢ်ဒံးဘၣ်ခါန့ၣ် အဝဲကတိၤလိာ်ခိၣ်လိာ်ကွဲတၢ်ဒီးပှၤမၤတၢ်ကစီၣ်ဒီးမဲာ်နံၤမဲာ်အ့န့ၣ်လီၤနီၤ, ဟးဟံးစုကွၢ်မဲာ်ဝဲပှၤကိးဂၤဒဲးလၢအဟဲသ့ၣ်တဖၣ်, ဘၣ်ဆၣ်သနာ်က့ တၢ်သံကွၢ်သံဒိးဒီး အဝဲတစံးဆၢဝဲဒၣ်ဒံးဘၣ် တဲဝဲဒၣ်တၢ်ဆၢကတီၢ်တဘၣ်ဒံးဘၣ်, ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ် ဟဲတလၢာ်ဒံးဘၣ်န့ၣ်လီၤနီၤ. ပှၤတနီၤဟဲလၢ 8 နၣ်ရံၣ်လၢ 7 နၣ်ရံၣ်သ့ၣ် အိၣ်ဒီဒူၣ်နီၤ ဟဲအိၣ်ခိးလီၤဝဲဒၣ် အတၢ်ကတိၤစဲလၢတၢ်ဂ့ၢ်တခါအံၤလၢထံဖိကီၢ်ဖိအဲၣ်ဒိးနၢ်ဟူဝဲဒၣ် အဝဲပကွၢ်မးလၢ တၢ်မုၢ်လၢ်န့ၣ် အိၣ်ထီၣ်က့ၤဝဲဒၣ်လၢ Move Forward Party ဒီးဖံထါန့ၣ် အဝဲဖျါမးလၢအမဲာ်မုာ်နါဆၢလၢ အဝဲဂဲၤပျုၢ်ဂဲၤဆှးဘှီစှဲကတိၤဂ့ၢ်လီၤက့ၤတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲဒၣ်န့ၣ် ယဟံးန့ၢ်မးတၢ်ကစီၣ် ယကတဲမး ထဲတၢ်ကစီၣ်သန့လၢ The Standard တတီၤလီၤနီၤ. ပမ့ၢ်ကွၢ်က့ၤဒုးဒီဒူၣ်လီၤ တၢ်ကစီၣ်သန့အိၣ်တီၤလၢဆံညါလၢ အဝဲဒၣ်ပာ်ဖျါထီၣ်ဝဲဒၣ်လၢတနံၤညါအံၤ ဖံထါဃီန့ၣ် ကတိၤ တၢတထံၣ်န့ၣ် တၢ်ဆၢကတီၢ်ဘၣ်န့ၣ် အဝဲကတိၤတူၢ်လိာ်ဝဲဒၣ်ပှၤဟဲဒိကနၣ်တၢ်ဖိသ့ၣ်တဖၣ် လီၤဆီဒၣ်တၢ်ပှၤမၤတၢ်ကစီၣ်ဖိသ့ၣ်တဖၣ်နီၤ, ဒီးကတိၤပာ်ဖျါထီၣ်ဝဲတၢ်မ့ၢ်တၢ်တီ မ့ၢ်တၢ် update တၢ်မၤအသးလၢတၢ်ဂဲၤပျုၢ်ဂဲၤဆှးဒီးတၢ် ပကတဲမးတၢ်ခွံဘျ့က့ၤခိၣ်တၢ်ကတိၤစဲက့ၤတၢ်လၢ ပှၤတၢၣ်အီၤလၢအတလီၤဘၣ်လီၤဒိးဘၣ်သ့ၣ်တဖၣ်နီၤ, အဝဲဒၣ်ဂဲၤပျုၢ်ဂဲၤဆှး ပကတဲယလဲၤသိဝဲဒၣ် အပီၢ်ရီန့ၣ် တဘျုးဂၤလၢဃုာ်ဒီးပီၢ်ရီလၢကီၢ်ချၢဒ်သိးလၢယတဲလၢအပူၤကွံာ်န့ၣ်လီၤနီၤ. ဒီးတၢ်ကတိၤဘှီစှဲက့ၤအတၢ်ဂ့ၢ်ခွံထံၣ်နီၤ န့ၣ်နီၤ ဝဲဒၣ်တၢ်မ့ၢ်တၢ်တီဒီးဖျါထီၣ်ဝဲဒၣ်န့ၣ်လီၤနီၤ. ယတတဲအါဘၣ်နီၤ ယကတဲမးလၢအဂ့ၢ်အကျိၤလၢအရ့ဒိၣ်ရ့ဒိၣ်သ့ၣ်တဖၣ်နီၤ. ဖံထါတဲဝဲဒၣ်တၢ်ကစီၣ်အဲၣ်တၢ်ဝံသးစူၤနီၤ တၢ်ကမၣ်လၢ กกต. အဝဲမ့ၢ်ကမံးတံာ် အပှၤဃုထၢခိၣ်နၢ်ဖးဒိၣ်တဖုလၢကီၢ်ကၠီၣ်တဲၣ်ပူၤန့ၣ် အတၢ်ဟ့ၣ်သးတၢ်ကမၣ်န့ၣ် အဝဲတမ့ၢ်တၢ်လၢအဘၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်, ဒီးပကဘၣ်ကဟုကယာ်က့ၤ democracy လၢအအိၣ်ဒီးလိၣ်ဒီးပာ်န့ၣ်လီၤ. အဝဲဒၣ်ဖံထါအတၢ်ကတိၤ အဝဲဒၣ်ပဖီၣ်န့ၢ်အီၤလၢခံဘီတဘီနီၤ. ဒီးဖံထါန့ၣ်ဟဲကတိၤတၢ်တဂၤလီၤနၤဧၢ, ပှၤကါဃၢၤဒုး ကကတိၤတၢ်ယဲၢ်သ့ၣ်ညါဘၣ် ဘၣ်မတၤဒုလဲၣ် လၢတၢ်ကစီၣ်တခါအံၤ အဖျါဝဲဒၣ်န့ၣ် ဖံထါတဂၤလၢ အဝဲဟဲဆၢထၢၣ်ဝဲထဲတဂၤဒီးပျးဝဲဒၣ်ဒီး ထံကီၢ်တၢ်ဘျၢခဲလၢာ်ခဲဆ့လၢ background ဖးလဲၢ်လၢအလီၢ်ခံန့ၣ် တဲဝဲဒၣ်တၢ်လၢ အဝဲဒၣ်ကမံးတံာ်ဖးဒိၣ်တဖုအံၤအတၢ်တၢၣ်သးန့ၣ် အဝဲတဘၣ်ထံကီၢ်တၢ်သိၣ်တၢ်သီဘၣ်, အဝဲမၤတၢ်န့ၣ် တၢ်ထ့သီတုၤသီတအိၣ်ဘၣ်, မ့ၢ်တၢ်ကွၢ်မဲာ်ဝဲဒၣ်ပှၤလၢအဲၣ်ဒိးမၤနၢၤမၤဃၣ်ဝဲဒီး မ့ၢ်တၢ်ကွၢ်မဲာ်ဝဲပှၤလၢအထံၣ်ဃုာ်ဝဲသ့ၣ်တဖၣ် လၢဘၣ်တၢ်တၢၣ်အီၤမး တဲဝဲဒၣ်နီၤ. လၢတၢ်န့ၣ်အဃိန့ၣ် စိာ်ဖျါထီၣ်ဝဲ ယတတဲခဲလၢာ်ဘၣ်နီၤ, ထံကီၢ်တၢ်ဘျၢတခါအံၤန့ၣ် ပှၤထံၣ်အါဒိၣ်မးနၤ, မ့ၢ်တဲဒီးကယံာ်ထီၣ်တၢ်ဆၢကတီၢ်နာ်က့ ဂိၤမီၣ်တကိး ကညီဖိသ့ၣ်တဖၣ်ကနၢ်ပၢၢ်နီၤ, ဘၣ်ဃးလၢထံကီၢ်တၢ်ဘျၢလၢဘၣ်ဃးလၢ ပကိးမးလၢ ပှၤဂဲၤထံဂဲၤကီၢ်အတၢ်ကမၣ်န့ၣ် ဘၣ်တၢ်တၢၣ်အီၤန့ၣ် ခံထံၣ်နီၤ, 92 ပတဲမးလၢ มาตรา 92 ဒီး 93 ဘၣ်ဆၣ်သနာ်က့နီၤ, ကမံးတံာ်တၢ်ဃုထၢခိၣ်နၢ်လၢအမ့ၢ် ကကတီ တဖုအံၤ သိဝဲဒၣ် 92 တခါန့ၣ်လီၤ. သိဝဲဒၣ် 92 တခါန့ၣ် ဒ်သိးဝဲကဆှၢထီၣ်ဝဲဒၣ် ဖံထါဒီးအပှၤသ့ၣ်တဖၣ်န့ၣ် ဆူ super highway နီၤ ချ့ကတၢၢ်လီၤ. 93 တခါန့ၣ် ပာ်ပတုာ်ကွံာ်ဝဲ, အခီပညီန့ၣ် တၢ်လၢ 92 န့ၣ် ပှၤမၤတၢ်ကမၣ်ဂၤအံၤန့ၣ် ဒိးန့ၢ်ပှၤတၢၣ်နၤမ့ၢ်ဧါ, ကဲပှၤတၢၣ်ပှၤတဖုပှၤတဂၤအံၤ အတၢ်ကမၣ်န့ၣ် ဒ်န့ၣ်ဒ်န့ၣ်မ့ၢ်ပှၤလၢ အကတိၤဟးဂီၤဒီးအကူၣ် အမၤလီၤမၢ်ကွံာ်မုၢ်ထီၣ်ပြးသးလီၤန့ၣ် အဝဲန့ၣ် ကမံးတံာ် တၢ်ဃုထၢခိၣ်နၢ်တဖုဖီၣ်န့ၢ်ဝဲတခါန့ၣ်ဒီး ကသိဝဲတၢ်တခါန့ၣ်လီၤ. 93 ဒီး 92 န့ၣ် ကဘၣ်လဲၤသဃဲၤလီၤဝဲအသးနီၤ ဖံထါ ကတိၤစဲးပာ်ဝဲ, ကဲပှၤမ့ၢ်ဟဲတၢၣ်ယၤလၢယဘၣ်တၢ်ကမၣ်လၢယကမၤလီၤ မၤဟးဂီၤကွံာ်မုၢ်ထီၣ်ပြးသးန့ၣ် 93 စံးဝဲ နဘၣ်ကကိးဝဲဒၣ် ကဘၣ်ကိးဝဲဖံထါ ဒီးကမၢဝဲဟဲစဲပၠး, ကမၢဝဲဟဲတဲာ်ညါဒီးဂ့ၢ်လိာ်အတၢ်ကမၣ်လၢပှၤတဲအီၤ ဒီးကထုးဖျါထီၣ်ဝဲဒၣ် အတၢ်မ့ၢ်တၢ်လၢတမ့ၢ်ဘၣ်န့ၣ်လီၤ. တမ့ၢ်ယကတိၤဒ်န့ၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့နီၤ 93 န့ၣ် ကမံးတံာ်တၢ်ဃုထၢခိၣ်နၢ်ဖုတသူအီၤဝဲဘၣ်အဃိသတးန့ၣ် ပကတဲမးနီၤ အဝဲဒၣ်လဲၤဘၣ်ထံးက့ၤပတီၢ်တုၤလၢ စံၣ်ညီၣ်ကွီၢ်ဘျီၣ်ဒိၣ်ဘၣ်ဃးထံကီၢ်တၢ်သိၣ်တၢ်သီ လၢပှၤတၢၣ်အီၤန့ၣ် အဝဲစံၣ်ညီၣ်တဲာ်ဝဲတသ့ဘၣ်, စံၣ်ညီၣ်ဝဲတထံၣ်ဃီတသ့ဘၣ် ဘၣ်မတၤဒုလဲၣ်နီၤ ပကတဲမးလၢအဖုၣ်လီၤနီၤ အဝဲဒၣ် စံၣ်ညီၣ်ကွီၢ်လၢ ศาลรัฐธรรมนูญ န့ၣ် အဝဲဟ့ၣ်တၢ်ခွဲးတၢ်ယာ်လၢ Move Forward Party ก้าวไกล န့ၣ်ဒီး ဖံထါဒီးအပှၤသ့ၣ်တဖၣ် ကိးဂၤဒဲးန့ၣ် ကစံးပၠးက့ၤဝဲဒၣ်တၢ်လၢပှၤတၢၣ်အီၤသ့ၣ်တဖၣ်န့ၣ် စံးပၠးကွၢ်ထံၣ် တၢ်သံကွၢ်န့ၣ် အိၣ်ဝဲဒၣ်လွံၢ်ထံၣ်နီၤ ယတတဲလၢၤဘၣ် ယကွဲးနီတချုးကိးထံၣ်ဒံးဘၣ် တၢ်ယကွၢ်လၢပှၤကတိၤလီၤဝဲထံကီၢ်ဒီး လွဲလွဲလွဲ နာ်က့ခီဒီး မ့ၢ်က့ၤကွၢ်ကဒါက့ၤဒီး အအိၣ်ဝဲကစီဒီနီၤ ဒီပုၢ်ဝဲၢ်က့ၤဃုသ့ၣ်ညါက့ၤ ဒီပုၢ်ဝဲၢ်လၢအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ဒီးတၢ်လၢအကျါတထံၣ်န့ၣ် တဲဝဲဒၣ်ဖဲ ကမံးတံာ် ကကတီ တဖုန့ၣ် အသ့ၣ်ညါဝဲလၢပှၤတၢၣ်နၤလၢတၢ်ကမၣ်န့ၣ် တဘျီဃီဃီန့ၣ် အကိးသမံသမိးနၤ သၢပျၢၤဧါနီၤ, ကိးနကစၢ်ဒုးသ့ၣ်ညါနၤဒီး မၢနဟဲခွံဘျ့က့ၤနခိၣ် မၢနဟဲဂ့ၢ်လီၤက့ၤတၢ်ကမၣ်ဝဲအံၤဧါ, ဖံထါတဲပတသ့ၣ်ညါနီတမံၤဘၣ်. ပသ့ၣ်ညါက့ၤဒၣ်ထဲလၢအထီၣ်လၢတၢ်ဒိၣ်စံၣ်ညီၣ်ကွီၢ်အဘျီၣ်ကရူၢ်အံၤလီၤ. အဝဲဒၣ်စဲပၠးဆိဝဲလၢလံာ်နီၤ, ဒီးတၢ်သံကွၢ် ခံထံၣ်န့ၣ် မ့ၢ်အဟ့ၣ်နၤတၢ်ခွဲးတၢ်ယာ်လၢ ပတဲဒ်လဲၣ်နီၤ နကမၤလံာ်ကတိၤစဲက့ၤလၢအအိၣ်စ့ၢ်ကီးဧါ, တအိၣ်နီတမံၤဘၣ်အဃိသတးန့ၣ်နီၤ, အဝဲဒၣ်ဖံထါဃီန့ၣ် နာ်ဝဲဒၣ်လၢအဝဲကထူၣ်ဖျဲးဝဲဒၣ်လၢတၢ်ဂ့ၢ်တခါအံၤနီၤ လၢတၢ်တစံၣ်ညီၣ်ဘၣ်အီၤတၢ်ကမၣ်ဒံးဘၣ်. ခီဖျိတၢ်စံၣ်ညီၣ်လၢ ဘျီၣ်ကရူၢ် ဝံသးစူၤ ကမံးတံာ်တၢ်ဃုထၢခိၣ်နၢ်တဖုဆှၢထီၣ်ဝဲလၢ ဘျီၣ်ဒိၣ်အပှၤ ဘျီၣ်ဒိၣ်အပှၤစံၣ်ညီၣ်ကွီၢ်အလီၢ်ပစိာ်မဲာ်ညါ ဒ်သိးလၢကစံၣ်ညီၣ်တဲဝဲ ဖံထါတၢ်ကမၣ်လၢအဆိလၢအချ့အံၤ, တုၤမ့ၢ်ဖံထါဂဲၤဂ့ၢ်လီၤဘှီလီၤက့ၤဝဲအတၢ်ကမၣ်ဒီးပီၢ်ရီသ့ၣ်တဖၣ်မၤစၢၤအီၤတဘျီဃီန့ၣ်, အဝဲဒၣ်စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် သမံသမိးက့ၤဝဲဒီးကွၢ်ဝဲဒၣ်ဖံထါအတၢ်စံးပၠး အတၢ်ဂ့ၢ်လိာ်ဘှီလိာ်က့ၤအီၤလၢခဲလၢာ်ခဲဆ့န့ၣ် ကစံၣ်ညီၣ်တဲဝဲတထံၣ်ဃီန့ၣ် မၤဝဲတသ့လၢၤဘၣ်နီၤ. အခီပညီန့ၣ် တၢ်တယၢၢ်လၢ ကမံးတံာ်တၢ်ဃုထၢခိၣ်နၢ်တခါအံၤ အမၤဝဲဒၣ်န့ၣ် အခီကပာ်ကွံာ်ဝဲဒၣ်တၢ်ဘျၢ, တလဲၤဒ်တၢ်ဘျၢဘၣ် ခီကပာ်ဝဲတၢ်ဘျၢ. အဃိန့ၣ် ဖံထါဃီန့ၢ်က့ၤဝဲဒၣ်တၢ်ခွဲးတၢ်ယာ်တခါအံၤဒီး အဝဲဒၣ်အိၣ်က့ၤဒီးတၢ်မုၢ်လၢ်လၢ တၢ်ဆၢတဲာ်ဒီးတၢ်တၢၣ်ခဲလၢာ်န့ၣ် ကဘၣ်တၢ်ဖျိးကွံာ်အီၤန့ၣ်လီၤ. ဘၣ်ဆၣ်တမ့ၢ်အကကတၢၢ်ထဲထဲအံၤဒံးဘၣ်နီၤ, ဒီပုၢ်ဝဲၢ်သ့ၣ်တကတၢၢ်ဖဲအံၤဒံးဘၣ်. အဝဲဒၣ်ကဘၣ်က့ၤ တၢ်ဂ့ၢ်န့ၣ် ကဘၣ်တၢ်က့ၤစးထီၣ်က့ၤအီၤလၢအခီၣ်ထံးလၢ ကကတီ ကလၢတၢ်တဖုအံၤ လၢအတၢၣ်ဝဲဒၣ် ก้าวไกล ဒီး พิธา န့ၣ်နီၤ Move Forward Party พิธา ဒီးအ party န့ၣ်နီၤ ဘၣ်တၢ်တၢၣ်အီၤ. အဃိသတးန့ၣ် တၢ်ကမၣ်တုၤလၢတၢ်စ့ပၠး ပတီလၢစံၣ်ညီၣ်ကွီၢ်အဘျီၣ်ဒိၣ်တူ စံၣ်ညီၣ်ဝဲတသ့ဘၣ်ဘျီန့ၣ် တၢ်ဂ့ၢ်ဝဲအံၤ ကဘၣ်တၢ်က့ၤဆှၢလီၤကဒါက့ၤအီၤလၢကမံးတံာ်တၢ်ဃုထၢခိၣ်နၢ် လၢအတၢၣ်ဝဲဒၣ် พิธา တဖျဲးန့ၣ်မး တဒူၣ်န့ၣ် ပှၤတဒူၣ်န့ၣ် ကဘၣ်ကိးဝဲဒၣ် พิธา ဒီးကဘၣ်သမံသမိးက့ၤဝဲလၢအခီၣ်ထံးနီၤ ကဘၣ်ကိးဝဲဒၣ်ဒီး နီၢ်ကီၢ်တၢ်ဂ့ၢ်န့ၣ် အလဲၤပတီၢ်ဖးထီလံနီၤ ထီၣ်ဆူန့ၣ်လံ အခီၣ်ထံးခီၣ်ဘိန့ၣ် တဟ့ၣ်ဝဲတၢ်ခွဲးတၢ်ယာ်ဒီးတဒုးသ့ၣ်ညါဝဲ พิธา ဒီးအပှၤဘၣ်အဃိသတးန့ၣ် พิธา ဒီးအပှၤနာ်က့ အခိၣ်နုာ်ဃီဒီးတမ့ၢ်အကဘုးက့ဘၣ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီး ဟဲတိစၢၤမၤစၢၤအီၤအိၣ်ဒီဒူၣ်ညါ အဃိသတးန့ၣ် ဒီးတကးဒံးဘၣ် ပှၤမၤတၢ်ကစီၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် အဝဲဒၣ်ဃူထီၣ်ဝဲဒၣ် พิธา ကိးဖုဒဲး ပမ့ၢ်ကွၢ်က့ၤကွၢ် တဃူထီၣ်ဘၣ် တအိၣ်ကြီဘၣ်နီၤ လဲၤကွၢ်တၢ်ကစီၣ်သန့ အဖုအကျိၤ လၢတၢ်ကစီၣ်သန့လၢအဒိၣ်လွံၢ်သန့ယဲၢ်သန့န့ၣ် အါတက့ၢ်လၢအဝဲသ့ၣ်ကတိၤဒီး တဘၣ်သူၣ်ဘၣ်သးဝဲဒၣ်ကမံးတံာ်ပှၤဃုထၢခိၣ်နၢ်အတၢ်တၢၣ်ဘၣ်. အဝဲစံးဝဲဒၣ်လၢတၢ်ဟံးတၢ်စိတၢ်ကမီၤလၢအတဘၣ်ဘၣ်ဒီး တၢ်မၤနၢၤအီၣ်ကီပှၤဂၤ ဒ်သိးလၢ အဝဲဒၣ်ကနၢၤဝဲဒၣ် ဒီးကမၤနၢၤလီၤတူာ်လီၤဆ့ဝဲဒၣ်ပှၤတဖုဂ့ၤတဖုဂ့ၤ အဝဲဒၣ်ကဒိးန့ၢ်ဝဲတၢ်စိတၢ်ကမီၤလၢပှၤတဖုဧါတဖုဧါနီၤ လၢအပူၤကွံာ်လံတၢ်တခါဟဲတဲဖျါထီၣ်ကဒါက့ၤတၢ်လီၤ. အဃိသတးန့ၣ် တၢ်ဂ့ၢ်မ့ၢ်က့ၤကဒါက့ၤလၢတၢ်ဖီလာ်လၢကမံးတံာ်ပှၤဃုထၢခိၣ်နၢ်တဖုန့ၣ် ဖံထါန့ၣ် ကအိၣ်ဒီးတၢ်ခွဲးတၢ်ယာ်လၢကလဲၤကတိၤစဲဝဲ တဘၣ်ကွၢ်လီၤလၢလံာ်ပူၤဘၣ်. ဘၣ်မနုၤလဲၣ် တၢ်ကတိၤစဲခဲလၢာ်ခဲဆ့န့ၣ် ထီၣ်ဝဲဒၣ်ဆူဘျီၣ်ဒိၣ်အစံၣ်ညီၣ်ကွီၢ်လၢ ศาลรัฐธรรมนูญ တူၢ်လိာ်ဒီးကွၢ်ဝဲဖးဝဲ ပဲာ်ထံနီၤဖးဝဲဝံၤလံနီၤ. ဖံထါန့ၣ် မ့ၢ်တသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ ဒီးအဖါတံၢ်ပှဲၤပှဲၤအံၤဘၣ်န့ၣ် အကဟဲပာ်ဖျါထီၣ်မးဝဲလၢထံဖိကီၢ်ဖိအမဲာ်ညါဒီး ကအိၣ်မးဒီးတၢ်နာ်န့ၢ်လိာ်သး ထဲထဲအံၤဒုးတမ့ၢ်ဘၣ်. ယကဆိကမိၣ်တၢ်ကလဲၤဆီတလဲအသး ဘၣ်မတၤလဲၣ် ဒ်သိးလၢအပူၤကွံာ်န့ၣ် တၢ်မၤနးမၤဖှီၣ်ပှၤတဖုဂ့ၤတဖုဂ့ၤလၢကျဲးစၢးမၤတၢ်လၢ အဘၣ်သ့ၣ်တဖၣ်နီၤ လၢ democracy ကလဲၤထီၣ်လဲၤထီသ့ၣ်တဖၣ်န့ၣ် ထံကီၢ်ကၢ်ဃၢၤန့ၣ် ကွၢ်စူၣ်ဝဲဒၣ် ဒိးနူၤဒိးနၢ်ထီဘိန့ၣ်လီၤ. အဃိသတးန့ၣ် ယဆိကမိၣ်သးလၢ ထံကီၢ်ခိၣ်နၢ်ပှၤပၢတၢ်ပြးတၢ်လၢအဲၣ်ဒိးမၤဟးဂီၤဖံထါဖါတံၢ်သ့ၣ်တဖၣ်န့ၣ် အဝဲဂုၤက့ၤအလီၢ်ခံလံ, ဂုၤက့ၤအလီၢ်ခံလံ ဒ်သိးလၢတၢ်ကတံာ်မုၢ်တံာ်တာ်ဝဲဒၣ် ဖံထါဒီးအပှၤသ့ၣ်တဖၣ်န့ၣ် အဝဲ အကဘၣ်ဘှါစဲတၢ်ဂ့ၢ် အကလဲၤ စံၣ်ညီၣ်ကွီၢ်ကဆၢတဲာ်ဝဲထံၣ်ဃီဒီး ဆၢတဲာ်ဝဲတသ့လၢၤဘၣ် တထံၣ်ညါအံၤ ကဘၣ်တၢ်က့ၤဆှၢလီၤကဒါက့ၤအီၤလၢတၢ်ဖီလာ်လၢကမံးတံာ်တဖုန့ၣ် ဒီးကမံးတံာ်ကကိးသမံသမိးဝဲ, ဒီးဖံထါန့ၣ် တဲဝဲဒၣ်သးနၢ်လၢ တၢ်ထူၣ်ဖျဲးန့ၣ် ကအိၣ်ဝဲဒၣ်ထဲလၢကမံးတံာ်အပတီၢ်န့ၣ် တလိၣ်ထီၣ်လၢၤလၢတၢ်ဖီခိၣ်ဘၣ်. အဃိသတးန့ၣ် ပှၤကထုးကွံာ်ဝဲဒၣ် တၢ်တၢၣ်သးခဲလၢာ်ခဲဆ့ ဘၣ်မတၤဒ်လဲၣ် အတဘၣ်ဂ့ၢ်ဘၣ်ကျိၤ အတဘၣ်တၢ်သိၣ်တၢ်သီတၢ်ဘျၢဘၣ်, အတဘၣ်ထံကီၢ်တၢ်သိၣ်တၢ်သီဘၣ်ဒီး မ့ၢ်တၢ်တမံၤလၢ အတလဲၤမးလၢအဂ့ၢ်အကျိၤဘၣ်စ့ၢ်ကီး, အဖံးညါအခံတခါမးတအိၣ်တၢ်နီတမံၤဘၣ်. အဝဲန့ၣ် မ့ၢ်ဖံထါအဟဲကတိၤဖျါထီၣ်ဝဲပှဲၤဒီးတၢ်မဲာ်နံၤမဲာ်အ့တၢ်နာ်န့ၢ်လိာ်သးန့ၣ်လီၤ. လၢတနံၤညါ ဖဲမုၢ်ဂီၤနၣ်ရံၣ် 10 ဒီးဖံထါန့ၣ် ဟ့ၣ်ဒီးဝဲဒၣ်တၢ်အဒိနီၤ, ဘၣ်တၢ်တၢၣ်ဝဲဒၣ်ဖါတံၢ်တဘျုးဖုလၢကဖျိးကွံာ်ဝဲန့ၣ် အလဲၤဝဲဒၣ်လၢပတီၢ်နီၤ, ဒီးတကးဒံးဘၣ်န့ၣ် သူအီၤဝဲဒၣ် 92 ဒီး 93 အထံကီၢ်အတၢ်ဘျၢခံခါလၢာ်, လဲၤဝဲကယီကယီဒီး ပှၤတနီၤနီၤဒီးပူၤ, ပှၤတနီၤနီၤဒီးလီၤတဲာ်, ဘၣ်ဆၣ်သနာ်က့နီၤ ထိၣ်သတြီၤက့ၤဒီး Democrat အ party လၢကီၢ်ကၠီၣ်တဲၣ်အပူၤလၢပကိးလၢ พรรคประชาธิปัตย์ န့ၣ် အဝဲလဲၤတုၤဝဲဒၣ်ဖဲ ကကတီနီၤ ကမံးတံာ်ပှၤဃုထၢခိၣ်နၢ်တဖုအံၤန့ၣ် ပှၤတၢ်တၢၣ်သ့ၣ်တဖၣ်န့ၣ် လီၤတဲာ်ကွံာ်ဝဲနီၤ, အဝဲ Democrat Party န့ၣ် တဒိးဝဲဒၣ်တၢ်ကမၣ်လၢၤဘၣ်. ဒီးဖံထါနာ်ဝဲဒၣ်စ့ၢ်ကီးလၢတၢ်မၤအသးဒ်အံၤ ဒီးပခံတခါလၢပကတီၤသးဒီးပတၢ်စ့ပၠး report က့ၤခဲလၢာ်ခဲဆ့ ကတိၤစဲက့ၤန့ၣ် အဝဲဒၣ်အိၣ်ဝဲဒၣ်လၢလၢပှဲၤပှဲၤကူကူလၢလၢအဃိသတးန့ၣ် သးနာ်သပှၢ်တၢၢ်လၢ ကဝံၤထီၣ်ဝဲလၢတၢ်ဖီလာ်တမတီၢ်ဒီး တဘၣ်ထီၣ်တုၤလၢစံၣ်ညီၣ်ကွီၢ်လၢၤဘၣ်. ခဲအံၤန့ၣ် စံၣ်ညီၣ်ကွီၢ်ကဘၣ်ဆှၢလီၤကဒါက့ၤဝဲဒၣ်လၢကမံးတံာ်တဖုန့ၣ်မး, အဝဲဒၣ်န့ၣ် မ့ၢ်စ့ၢ်ကီးတၢ်သးခုလၢပှၤလၢအဆီၣ်ထွဲဝဲဒၣ် Move Forward အ party သ့ၣ်တဖၣ်အဂီၢ် ဒီးပှၤလၢအစဲးဖံထါသ့ၣ်တဖၣ်အဂီၢ်, ပှၤအါဒံအါဂၤန့ၣ် ဟ့ၣ်အီၤတၢ် သးဂံၢ်ဘါထီဘိတဘိယူၢ်ဃီ ဖဲလၢအဝဲဒၣ် ဟးကတိၤလီၤတၢ်တဘျီဂ့ၤတဘျီဂ့ၤန့ၣ်လီၤ. ဒီးအကတၢၢ်န့ၣ် ယကတဲမး report မးပှဲၤန့ၣ်လီၤ. လၢအတၢ်စံးတၢ်ကတိၤတၢ်စဲပၠးအဆၢကတီၢ်န့ၣ် ဖံထါဃီန့ၣ် ကတိၤပတြၢၤဝဲ စံးဘျုးစံးဖှိၣ်ဝဲ Move Forward Party ဖိသ့ၣ်တဖၣ်, ဒီးမ့တမ့ၢ်လၢ ကီၣ်ကျါ အပှၤမၤသကိးတၢ်သ့ၣ်တဖၣ်ဘၣ်န့ၣ် အဝဲဒၣ်ဘၣ်သ့ၣ်သ့ၣ် ပကဘၣ်တၢ်ဆီၣ်တံၢ်မၤနၢၤပှၤန့ၣ်လီၤ. ခီဖျိလၢ ပအိၣ်ဒီးတၢ်လီၤဘှံးလီၤတီၤ ပဘၣ်ကိးမံကိးဂဲၤဒီးဘၣ်ဂုာ်ကျဲးစၢးတၢ်တပှၢ်ပှၢ်အဃိသတးန့ၣ် ဖံထါစံးဝဲဒၣ်ပဝဲကိးဂၤဒဲး ပမ့ၢ်ပှၤလၢအရ့ဒိၣ် ဒီးဘၣ်စံးဘျုးစံးဖှိၣ်ဝဲပှၤလၢအအိၣ်လၢဖးအပူၤကိးဒံကိးဂၤ လၢပမၤသကိးတၢ်လၢ အိၣ်ဒီးတၢ်ဃူတၢ်ဖိးတၢ်လီၤပလိာ် လၢပက ဒုးလဲၤထီၣ်လဲၤထီဘၣ်ထံကီၢ်ခါဆူညါလၢတၢ်ခွဲးတၢ်ယာ်မ့ၢ်အိၣ်ဒံး မ့ၢ်အိၣ်လၢပဂီၢ် လၢတၢ်ဃုထၢခါဆူညါတဘျီန့ၣ်လီၤ. ဒီးကတၢၢ်လံန့ၣ် ပှၤမၤတၢ်ကစီၣ်သံကွၢ်အီၤဒ်အံၤနီၤ တဲဝဲဒၣ် ဒီးအဒိန့ၣ် ခါအံၤန့ၣ် တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤန့ၣ် တဘၣ်ဂီၢ်တဘၣ်ဒွါဘၣ် ပှၤမ့ၢ် ဖုၣ်ထါအဖါတံၢ်လၢအကဲပဒိၣ်တဖုအံၤ မ့ၢ်ကိးဘၣ်ဖုးနၤန့ၣ် မ့ၢ်နကလဲၤမၤသကိးတၢ်ဒီးအီၤစ့ၢ်ကီးဧါ. ဒီးဖံထါန့ၣ် ကတိၤပာ်ဖျါထီၣ်မးဝဲလၢ ခိၣ်နၢ်အရူၢ်အသဲးန့ၣ် စံးဝဲဒၣ်ဒ်အံၤနီၤ, တဲဝဲဒၣ် အဝဲဒၣ်အတၢ်အပဒိၣ်ဖးဒိၣ်ကီၢ်ခိၣ်န့ၣ်နီၤ အဝဲဒၣ် အတၢ်အဃုဝဲဒၣ်တဘၣ်လၢၤဘၣ် ပှၤလၢအကြၢးဝဲဘၣ်ဝဲဒီး အကကဲဝဲဒၣ်ကီၢ်ကၠီၣ်တဲၣ် အကီၢ်ခိၣ်န့ၣ် အဝဲသ့ၣ်တဖၣ် ကတိၤတဲာ်ညံလိာ်သးဒီးဃုဝဲဒၣ်ပှၤလၢအလီၤဘၣ်လီၤဒီးတဘၣ်ဘၣ်. အဃိသတးန့ၣ် သးအံၤလီၤ တဲဝဲဒၣ် သးမ့ၢ်ဝဲဒၣ်တၢ်စံးဆၢလၢနဂီၢ် သးကတဲာ်ကတီၤသးထီဘိလၢသးကကဲထီၣ်ကီၢ်ခိၣ်, ဒီးသးကမၤတၢ်လၢထံကီၢ်ဂီၢ် လၢတၢ်လဲၤထီၣ်လဲၤထီလၢတၢ်ကိးကပၤဒဲးအဂီၢ်, ဘၣ်ဆၣ်သနာ်က့နီၤ သုတဟ့ၣ်ယၤတၢ်ခွဲးတၢ်ယာ်ဘၣ်. အခဲအံၤန့ၣ် မ့ၢ်တၢ်ခွဲးတၢ်ယာ်လၢသုဂီၢ်နီၤ, နဖှဲးဒီးယဖှဲးဟဲပာ်ဖှိၣ်လိာ်သးဒီး ပကလဲၤသကိးလၢကီၢ်ကၠီၣ်တဲၣ် ထံကီၢ်ထံဖိကီၢ်ဖိသ့ၣ်တဖၣ် အတၢ်အီၣ်ကူးအီပှဲၤဒီး အတၢ်ဒိၣ်ထီၣ်ထီထီၣ်ခါဆူညါန့ၣ်လီၤ. သးကတဲာ်ကတီၤသးဖးယံာ်လံလၢသးကဒိးန့ၢ်တၢ်ခွဲးတၢ်ယာ် ဘၣ်မတၤဒ်လဲၣ် သးခဲဝဲဒၣ်ထံဖိကီၢ်ဖိသ့ၣ်တဖၣ် အသူၣ်အသးဒီးအတၢ်လိၣ်အဖီခိၣ်န့ၣ်ဒိၣ်မးလီၤ. အဝဲဒၣ်န့ၣ်မ့ၢ်ဖံထါတၢ်ကတိၤတဘီဒီး ဘၣ်မနုၤလဲၣ်လၢဖံထါဘၣ်ကတိၤတၢ်ဒ်အံၤန့ၣ် ဘၣ်မတၤလဲၣ် အဝဲပာ်ဖျါထီၣ်ဝဲခံတခါ တဲဝဲဒၣ်နံၣ်ဒၣ်ဖိန့ၣ် အဝဲမၤကွၢ်ဝဲတနံၣ်န့ၣ် လွံၢ်ဘျီ လၢပဒိၣ်တဖုအံၤ ဘၣ်တၢ်စဲးဒံးအီၤလၢထံဖိကီၢ်ဖိဒံးဧါ, ဘၣ်တၢ်ဘၣ်သူၣ်ဘၣ်သးဒံးဧါ, အတၢ်ဖံးတၢ်မၤန့ၣ် မ့ၢ်အပတီၢ်ထီၣ်ဘး မ့ၢ်အပတီၢ်လီၤကတြူာ်ဧါ, မ့ၢ်ကျိၣ်စ့ဒီးမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လီၤတထြုာ်ကညီအလီၢ်ခံထဲလဲၣ်န့ၣ် အဝဲဒၣ်နံၣ်ဒၣ်ဖိန့ၣ် အဝဲဟးသမံသမိးဝဲထံဖိကီၢ်ဖိန့ၣ် တနံၣ်န့ၣ်လွံၢ်ဘျီဒီးပာ်ဖျါထီၣ်ကွံာ်ဝဲလၢကီၢ်ကၠီၣ်တဲၣ်ပူၤ, ကွၢ်မးလၢပှၤလၢအကြၢးအဘၣ်လၢအကမၤလဲၤထီၣ်လဲၤထီလၢအကအိၣ်ဒီး တၢ်သ့တၢ်ဘၣ်ဒီးအပှၤသ့ၣ်တဖၣ်လၢ အကကၠီၣ်ထီထီၣ်က့ၤမုၢ်ကျိၤဝဲၤကွာ်န့ၣ် ဒ်သိးလၢ ပဒိၣ်တဖုအံၤန့ၣ် ဃုမးအပှၤန့ၣ် လၢအကြၢးဘၣ်ဝဲန့ၣ် တအိၣ်ဂ့ၤနီၣ်မ့ၢ်ကီၢ်ခိၣ်ခါအံၤတဂၤဒံးဘၣ်. ဒီးကီၢ်ခိၣ်ခါအံၤတဂၤန့ၣ်နီၤ ဘၣ်တၢ်သမံသမိးပှၤထံဖိကီၢ်ဖိန့ၣ် ခီဖျိဒိးစဲးဝဲဒၣ်တဖျိဘၣ်. အဃိသတးန့ၣ်နီၤ ပဝဲဒၣ်န့ၣ် ပအိၣ်ကတဲာ်ကတီၤသးလၢကဖီၣ်လီၤစုဒီးမၤသကိးတၢ်ဒီးနသုန့ၣ်လီၤ. ဘၣ်ဆၣ်သးဝဲန့ၣ်နီၤ မ့ၢ်ဒၣ် ကီၢ်ခိၣ်အသတြီၤလၢ ကတဲာ်ကတီၤသးထီဘိလၢကလဲၤထီၣ်ကဲကီၢ်ခိၣ် လၢသုမ့ၢ်ဘၣ်သူၣ်ဘၣ်သးဒီး ဟ့ၣ်တၢ်ဖး လၢ သးကထီၣ်ကဲကီၢ်ခိၣ်န့ၣ်လီၤ. ဘၣ်မနုၤလဲၣ် သးပှၤန့ၣ်အိၣ်ဒီး ပှၤလၢဖျဲးလၢတၢ်ကူၣ်ဘၣ်ကူၣ်သ့တကပၤဂ့ၤတကပၤဂ့ၤ လၢမုၢ်ကျိၤဝဲၤကွာ်လၢ ကိးကပၤဒီးကူၣ်သ့စဲးလးဆူၣ်ချ့ဝဲၤကျိၤသ့ၣ်တဖၣ်ခဲလၢာ်ခဲဆ့န့ၣ် ပအိၣ်ဒီးတၢ်ကတဲာ်ကတီၤပာ်သးလၢတချုးလၢပလီၤ ပကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်ဒံးဘၣ်. တုၤလၢပကဲထီၣ်ဘၣ်ဘျီၣ်ကရူၢ်တဘျီန့ၣ်နီၤ ပဖျဲလီၤဝဲပထံသ့ၣ်တဖၣ်ဒ်သိးဝဲပဒိၣ်တဖုန့ၣ်လီၤ. အဝဲဒၣ်မ့ၢ်ဖံထါအတၢ်ကတိၤ ဒီးအဝဲခဲခါအံၤန့ၣ် ဖျါမးလၢအဝဲနာ်န့ၢ်လီၤ အသးလၢတၢ်မူးတၢ်ရၢ်သ့ၣ်တဖၣ်န့ၣ် အဝဲကပူၤဝဲဒၣ်, ဒီးခဲခဲန့ၣ် အဝဲတၢ်ဝဲတၢ်ဒီးဖုၣ်ထါအဖါတံၢ် လၢကကိးဃီၤဒီးကမၤသကိးတၢ်ဒီး ဒီးကဘၣ်ဟံးအတၢ်ဟ့ၣ်ကူၣ်ဟ့ၣ်ဖးစ့ၢ်ကီး, ဒီးအဝဲဖံထါန့ၣ် ကဘၣ်မ့ၢ်ဝဲဒၣ်ကီၢ်ခိၣ်အသီတဂၤလၢ အဝဲဒၣ်ကတဲာ်ကတီၤအသးလံန့ၣ်လီၤ. အဝဲမ့ၢ်တၢ်ကစီၣ် ပကတဲမးလၢကိၢ်ကိၢ်လၢၤလၢၤဒုးတဘၣ်ယဘၣ်တၢ်လၢမုၢ်ဂီၤနၣ်ရံၣ် 10 လံနီၤ. အဃိသတးန့ၣ် အဲၣ်ဒိးဟဲတဲပၠးက့ၤဒီပုၢ်ဝဲၢ်ကညီဖိနီၤ လၢလဲၤကွၢ်တၢ်ကစီၣ်တရီလၢတၢ်ဖံးတၢ်မၤအဆၢကတီၢ် တၢ်ကစီၣ်ဟးထီၣ်မ့ၢ်တချုးဘၣ်ဒီးက့ၤ စူၣ်လီၤပျိဒီးကွၢ်က့ၤလၢမုၢ်ဟါလီၤ ကွၢ်လၢဒ်နွဲၣ်ဖိခုအ channel လၢတၢ်ကစီၣ်ဒီးတၢ်ပဲာ်ထံနီၤဖးဘၣ်ဃးထံရူၢ်ကီၢ်သဲးဒီးတၢ်ကစီၣ်အဂၤသ့ၣ်တဖၣ်နီၤ. စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးနီၤ. ထူလၢဒိၣ်ယွၤလၢ်တီနီၤ ကအံးလီၤကကွၢ်လီၤ ဒီပုၢ်ဝဲၢ်ပှၤဟ့ၣ်ဂံၢ်ဘါ ယၤကိာ်အဒဲးနီၤ comment သ့နီၤ တၢ်ခဲလၢာ်ခဲဆ့ ဒီးအဲၣ်ဒိးထံၣ်လၢဖံထါအဖါတံၢ်န့ၣ် အဂ့ၢ်ကျိၤဒ်လဲၣ် ဒီးထံၣ်လၢအဝဲကဲထီၣ်ခိၣ်ကဲထီၣ်နၢ် ကသ့ဧါ တသ့ဧါနီၤ ကမၤဝဲဂ့ၤနီၣ်မ့ၢ်ပှၤခးအံၤတဖုဧါ ဒ်လဲၣ်ဒ်လဲၣ်ဒီး comment စၢၤနီၤ share စၢၤသ့သ့နီၤ. အဝဲန့ၣ်မ့ၢ်တၢ်ဃ့ကညးဒီးတၢ်စံးဘျုးစံးဖှိၣ်နီၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲ အါမ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.